နံၤလၢအဂ့ၤ နံၤလၢအဂ့ၤ ဒီပုၢ်ဝဲၢ်ကညီဖိကိးဒံကိးဂၤဒဲး, မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိးဒီးဖိဒိၣ်ကၢ်လံၤ, တဂီၤညါအံၤအိၣ်ဒီးတၢ်ကစီၣ်ခံခါနီၤ, လၢပကတဲမးလၢ Thairath TV တခါ ဒီးလၢ News One တခါ, ဖုၣ်ကိာ်ဖိလီၤတထီဘး, 15 သီခံ 2025, တၢ်ဂ့ၢ်တၢတခါန့ၣ် ကတဲမးလၢ ကွဲးလီၤဝဲဒၣ်တဲဝဲဒၣ် ကိၢ်သွဲကဘံၣ် ကိၢ်ကိၢ်လၢာ်လၢာ်လီၤ တဲဝဲဒၣ်, တလဲကွံာ်ပျီကွံာ်ကဒီးနီၤ, ဆီတလဲကွံာ်ဝဲပၢၤကီၢ်ခိၣ်ကဒီးလၢမဲၢ်ဆီးအပူၤခံဂၤ ယတတဲအါလၢၤဘၣ်နီၤ, ပှၤတၢတဂၤန့ၣ် မ့ၢ်ဝဲဒၣ် ပၢၤကီၢ်ခိၣ်ဘၣ်ဃးလၢတီမီ, တၢ်လၢတီမီဒီး ယတဖးလဲၤမံၤက့ဘၣ်နီၤ, တီမီန့ၣ် မ့ၢ်ပှၤလၢအကသမံသမိးပှၤလၢထံကီၢ်ဂၤကဟဲနုာ်ဃီၤသ့ၣ်တဖၣ် အဘၣ်တၢ်သိၣ်တၢ်သီဧါနီၤ, ပၢၤကီၢ်ဒီသဒၢ ဒီသဒၢ ထံဆၢကီၢ်ဆၢန့ၣ်သပတဲနီၤ, လၢယဲသးလၢပၢၤကီၢ်တပၤအခိၣ်, ဒီးမၢဝဲဒၣ်က့ၤအိၣ်လၢ လီၤလၢမုၢ်ကျိၤ အဝဲဒၣ်ဝဲၤလီၢ်ခိၣ်သ့ၣ်ဖးဒိၣ်တီမီကဒီးလၢဝ့ၢ်ဘီကီးပူၤ, ဒီးအလီၢ်လၤလၢခဲခဲအံၤန့ၣ် လီၤတဲာ်ကွံာ်ဝဲဒၣ်, တကဲဘၣ်လၢၤဘၣ်. အဝဲန့ၣ်ပှၤတၢတဂၤ ခံဂၤတဂၤန့ၣ် မ့ၢ်ဝဲဒၣ် ကၠီၣ်တဲၣ်ကိးဝဲ စီၤဝီပီ စးလီၤဝဲပျၢ်ပျၢ် အိၣ်တၢ်လီၢ်ဖဲ ဝ့ၢ်မဲၢ်ဆီးစ့ၢ်ကီး, တၢ်လၢပျၢ်ပျၢ်န့ၣ် တၢ်မၤလီၤမၢ်ကွံာ်တၢ်ထီဒါတၢ် အခိၣ်တဂၤန့ၣ်မး, ပၢၤကီၢ်ခိၣ်လၢအထီဒါတၢ် စုဆူၣ်ခီၣ်တကး တၢ်မၤတၢ်ကမၣ်သ့ၣ်တဖၣ်တဂၤန့ၣ် ဘၣ်မတၤဒုလၢပှၤပျီကွံာ်အီၤလဲၣ်, က့ၤဆီတလဲက့ၤအလီၢ်က့ၤမၢက့ၤအိၣ်ဒီး လဲၤမၤစၢၤဒီးတၢ်မၤလၢဝ့ၢ်ဘီကီးပူၤဒီးအလီၢ်လၤလၢခဲခဲအံၤန့ၣ် တအိၣ်လၢၤစ့ၢ်ကီးဘၣ်. ဒ်သိးယတဲန့ၣ် တၢ်တုၤလၢ ပှၤဆီတလဲနလီၢ်ယၤန့ၣ်ဘျီ နလီၢ်လၤ အလီၢ်လံၤလိၣ်န့ၣ် လီၤတဲာ်ကွံာ်, နက့ၤက့ၤဒ်သိးဝဲ ပှၤဘၣ်မူဘၣ်ဒါတဂၤလၢ ဆှၢလံဆှၢလဲ ပှၤမ့ၢ်မၢနကွဲးလံကွဲးလဲဒီး နဘၣ်မၤထွဲကိးမံၤဒဲး, နတၢ်မၤမ့ၢ်တအိၣ်ဘၣ်ဒီး ပှၤမၢနထူးကဆှီတၢ်, ပတဲဒီးဝဲတၢ်တဲလၢာ်မးနီၢ်ကီၢ်တမီၢ်န့ၣ်ဒုး ပှၤတမၢက့ဘၣ်နီၤ. အဝဲဒၣ်ဘၣ်ဆီတလဲက့ၤဝဲခံဂၤ တဲဝဲဒၣ်အတၢ်ကမၣ်န့ၣ် အခီပညီတရၢးကွၢ်ဝဲတၢ်လီၤနီၤ, สงสัย ကၠီၣ်တဲၣ်ကိးဝဲ, တရၢးကွၢ်ဝဲဒၣ် ဖျါကယီကယီလၢအဝဲဘၣ်ဃးဝဲဒၣ်ဒီး call center, ကဲ call center လၢထံဆၢကီၢ်ဆၢဖဲရၤမတံသ့ၣ်တဖၣ် ဒီးတၢ်သံကွၢ်န့ၣ်အိၣ်ထီၣ်ဝဲ မ့ၢ်ဘၣ်မတၤဒုလီၤလၢဘၣ်ထုးကွံာ်ဝဲ က့ၤဆီတလဲကဒါဝဲလၢန့ၣ် တၢ်ဂ့ၢ်တၢ်ကျိၤန့ၣ် ကဘၣ်တၢ် ပတဲဒီးမးနီၤ တၢ်မၤစဲကွံာ်တၢ်ဂ့ၢ်ခဲလၢာ်ခဲဆ့ လၢထံဆၢကီၢ်ဆၢ, ဒီးဖဲမဟါယတဲလီၤတ clip န့ၣ် ဘၣ်ဃးလၢ တၢ်ထုးထီၣ်လံာ်ဖီၣ်ဝဲဒၣ်သုးခိၣ်ဆံၣ်သူးန့ၣ် ပှၤတဟ့ၣ်တၢ်ခွဲးတၢ်ယာ်ဒံးဘၣ်, ပတီၢ်ဖဲအယကါန့ၣ်မးတဖျိဒံးဘၣ်, ကထီၣ်လၢစံၣ်ညီၣ်ကွီၢ်ဒံး. အဃိန့ၣ် မ့ၢ်ခီဖျိလၢတၢ်ဂ့ၢ်တခါအံၤအဃိ ပှၤတရၢးကွၢ်ဝဲ ပှၤလၢအအိၣ်လီၢ်လံၤဒူၣ်န့ၣ် ပှၤကသုးကွံာ်လၢဝ့ၢ်ဘီကီး မ့ၢ်ထုးထီၣ်လံာ်မ့ၢ်သ့သနာ်က့ မ့ၢ်န့ၢ်သနာ်က့ တၢ်ခွဲးတၢ်ယာ်သၢပျၢၤန့ၣ် အဝဲဒၣ်န့ၣ် တမ့ၢ်တၢ်လၢအညီက့ဘၣ်, အိၣ်ဒံးတဘျုးမခါဒံး. အဃိသတးန့ၣ် အိၣ်ဒၣ်ဝဲဒၣ်ယိၤအပဒိၣ် ကထုးထီၣ်လံာ်ဒီး ကပာ်လီၤအသးစ့စ့ဖျါဖျါလၢ ကပျးဝဲဒၣ် ဖိဒိၣ်တရူးန့ၣ် ကၠီဒိၣ်တရူးန့ၣ်လၢ ပမၤစ့လံခါအံၤ, မူဒါလၢပဘၣ်မၤပမၤဝံၤလံမ့ၢ်န့ၣ်လီၤ. ဝဲန့ၣ်လီၤ. နီၢ်ကါကန့ၣ် ပတီၢ်အိၣ်ဒံးဒီဒူၣ်ဒီထၢဒံး, ဒီးယထံၣ်တၢ်ကစီၣ်လီၤတနီၤနီၤ ပှၤဖီၣ်လံတဲဝဲ, ပှၤထုးထီၣ်လံလီၤတံၢ်လီၤဆဲးလံ. မ့ၢ်တသ့ၣ်ညါဘၣ်န့ၣ် တလိၣ်တဲထဲန့ၣ်တၢ်ဘၣ်, ဒီပုၢ်ဝဲၢ်ဃုသ့ၣ်ညါအီၤမ့ၢ်ဝံၤ လံာ်တဘ့ၣ်န့ၣ် ထီၣ်ဖဲအယကါန့ၣ်လီၤ. မၤစံၣ်ညီၣ်ကွီၢ်မးတတုၤဒံးဘၣ်, စံၣ်ညီၣ်ကွီၢ်မးတတီလီၤဘၣ်, အတစ့ဒံးဘၣ်. ပှၤဘၣ်စ့ကွံာ်တၢ်ကီတၢ်ခဲလၢထံဆၢကီၢ်ဆၢလၢဝ့ၢ်မဲၢ်ဆီးပူၤန့ၣ် အခိၣ်နူာ်စူၤရၣ်ဒံး, ဒ်သိးယပဲာ်ထံနီၤဖးလၢ အမဲာ်ညါတချံၣ်န့ၣ်, မ့ၢ်တစ့ကွံာ်ဝဲဒၣ်ပှၤမၤတၢ်သရူးကမၣ် ဖဲဝ့ၢ်မဲၢ်ဆီးပူၤ ပှၤဘၣ်ထွဲဘၣ်ဃးလၢအမ့ၢ်ပၢၤကီၢ် အမ့ၢ်ပှၤဒိၣ်ပှၤထီအဒူၣ်န့ၣ်ဘၣ်န့ၣ် အတၢ်ခွဲးတၢ်ယာ်လၢအဝဲဒၣ် ပတဲဒ်လဲၣ်လၢ အကထုးထီၣ်လံာ်ဖီၣ် သုးခိၣ်ဆံၣ်သူးအတညီဘၣ်. ဘၣ်မနုၤလဲၣ် တၢ်ခဲလၢာ်ဘၣ်လဲၤလၢပတီၢ်, ဒီးမ့ၢ်လံန့ၣ် ကမ့ၢ်ဝဲပှၤကိးက့ၤအီၤလၢ ส่วนกลาง နီၤ လၢတၢ်ခၢၣ်သး ဝဲၤလီၢ်ခိၣ်သ့ၣ်န့ၣ် ပှၤကသမံသမိးတၢ်အိၣ်တမံၤမံၤကဲဧါ, ပတသ့ၣ်ညါဘၣ်တၢ်တခါန့ၣ်နီၤ. အဃိသတးန့ၣ် ဘၣ်ကွၢ်တကွၢ်ကယီကယီ, တမံၤဂ့ၤတမံၤဂ့ၤန့ၣ် အကတၢၢ်န့ၣ် ဘၣ်မ့ၢ်ပၢၤကီၢ် ဟ့ၣ်တၢ်အဒိ, ပဟ့ၣ်တၢ်အဒိလၢဖီၣ်ဝဲ အခွဲးအယာ်မ့ၢ်အိၣ်လံလံာ် အတၢ်ပျဲမ့ၢ်အိၣ်လံန့ၣ် ကဘၣ်မ့ၢ်ဝဲပယီၤပၢၤကီၢ်ဖီၣ်န့ၣ်, ပယီၤပၢၤကီၢ်ဖီၣ်န့ၣ် တဲရ့ၣ် ပယီၤသုးမးဟဲထီၣ်တဘူၣ်ဝဲရၤမတံ. အဃိသတးန့ၣ် ဒီး ကၢ်လဲၤကၢ်လီၤ မ့ၢ်ဝဲဒၣ်တၢ်ပဲာ်ထံနီၤဖးတၢ်လၢအကကဲထီၣ်သးခါဆူညါအဂီၢ် အကီထံလဲၣ်, အဝဲပာ်စၢၤတပတီၢ်နီၤ တနံၤညါ တၢ်ကစီၣ်မ့ၢ် update ဒီး ယကဟဲတဲနၢ်ပၢၢ်က့ၤ ဒုးအါထီၣ်က့ၤဒီပုၢ်ဝဲၢ်တနီၤဒီး OK နီၤ တၢ်ကစီၣ်ခံခါတခါ, အဝဲခံခါတခါန့ၣ် ပကတဲမးလၢ update တၢ်ဂ့ၢ်ဘၣ်ဃးလၢမုၢ်တၢ်ကပီၤအဟံၣ်အတၢ်ဟူးတၢ်ဂဲၤ, ဒီးပတဲလၢမုၢ်တၢ်ကပီၤအဟံၣ်ဒီး ပကတဲမးလၢ บ้านพระอาทิตย์ န့ၣ်လီၤနီၤ, လၢအမ့ၢ်ဝဲဒၣ်ဟံၣ်ခိၣ်တဂၤန့ၣ် မ့ၢ်ဝဲဒၣ် คุณสนธิ ลิ้นทองกุล နီၤ. ဒီးပၣ်ဃုာ်ဝဲဒီးသရၣ်ဖးဒိၣ် ပၢ်ထ့ၣ် ဒီး อัจฉริยะ ဒီး doctor ထီၣ်ဘၣ်ဆါမတၤဒုးလဲၣ် ပၣ်တစှၤဂၤဘၣ်နီၤ. ဘၣ်ဆၣ်နာ်က့ တၢ်ကစီၣ်ပာ်ဖျါထီၣ်ဝဲဒၣ် မဟါနီၤ, ဖါတံၢ် อัจฉริยะ ပာ်ဖျါထီၣ်ဝဲဒ်အံၤ, တဲဝဲဒၣ်လၢ ပှၤလၢအဘၣ်ထွဲဘၣ်ဃးလၢအပတီၢ်ထီလၢအအိၣ်ဒီးတၢ်စိတၢ်ကမီၤန့ၣ် ခံဂၤလၢအဝဲကျဲးစၢးလဲၤဃီၤအိၣ်သကိးဝဲဒၣ် ဟံၣ်ခိၣ်လၢအမ့ၢ်ဝဲဒၣ် မုၢ်တၢ်ကပီၤအဟံၣ်ခိၣ်လၢအမ့ၢ်ဖါတံၢ်စိၣ်ထံၣ်န့ၣ် ဃ့ကညးဝဲဒၣ် နမ့ၢ်ဟံးပှၤဂၤအတၢ်ကမၣ်န့ၣ် ဟံးအီၤတခီ လၢတၢ်မူးတၢ်ရၢ် မၤဘၣ်ဃးဒီးသးတဂ့ၤကန့ၢ်ယၤ, ဒီးဒုးထူၣ်ဖျဲးကွၢ်သးဒံး, ပကတဲမးပျဲပူၤကွၢ်သးဒံး, ဒုးဘၣ်ဃးသးဒီးတၢ်ဂ့ၢ်တခါအံၤတဂ့ၤကသ့ဧါ. အဝဲလဲၤနုာ်ဃီၤဝဲဒၣ်လၢ မုၢ်တၢ်ကပီၤဟံၣ်န့ၣ် ပှဲၤထီၣ်ခံဘျီဒီး လဲၤဃ့ကညးဝဲဒၣ်သပှၢ်ပှၢ်. အဝဲဒၣ်န့ၣ် နကးဝဲ တၢ်သံကွၢ်အိၣ်ဒီးမုၢ်တၢ်ကပီၤဟံၣ်မတၤတဂၤလီၤ. အတကဲဒၣ်နီတမံၤ. ဘၣ်ဆၣ်သနာ်မ့ၢ်ပှၤလၢအဆၢထၢၣ်လၢတၢ်မ့ၢ်တၢ်တီသ့ၣ်တဖၣ်, ဒီးပှၤလၢအဟဲသ့ၣ်တဖၣ်န့ၣ် ပှၤခိၣ်ပှၤနၢ်ဖးဒိၣ်, ဒီးပတကိးမံၤဘၣ်နီၤ ပၢၤကီၢ်ခိၣ်ဖးဒိၣ်စ့ၢ်ကီးလၢအဘၣ်ထွဲဘၣ်ဃးပှၤခံဂၤ ခိၣ်နၢ်ဘၣ်ဃးလၢထံရူၢ်ကီၢ်သဲး ဖးဒိၣ်တဂၤ မံၤပိၢ်သၣ်တုၤဒီးပၢၤကီၢ်ခိၣ် ဒီး ဖါတံၢ်စိၣ်ထံၣ် အဲၣ်ဝံသးစူၤ, ဖါတံၢ်အၤဆရံယၣ်န့ၣ် တဲပျးဝဲဒၣ်, ဖါတံၢ်စိၣ်ထံၣ်တဲအီၤ ယဲဒၣ် ယဟ့ၣ်နၤတသ့ဘၣ်, ယတဟ့ၣ်နၤဘၣ်. နမ့ၢ်အဲၣ်ဒိးဂုာ်ကျဲးစၢးသပှၢ်တၢၢ်န့ၣ် လဲၤအိၣ်သကိးသရၣ်ဖးဒိၣ်ပၢ်ထ့ၣ်န့ၣ် တၢ်ဝံၤမး, ကၢ်လဲၤကၢ်လီၤန့ၣ် ဟဲက့ၤကတိၤသကိးတၢ်ဒီးသးတဘျီကဒီး, ဘၣ်ဆၣ်သနာ်က့ တုၤလၢပှၤခိၣ်နၢ်ဖးဒိၣ်ခံဂၤနၢ်ဟူဝဲဒ်န့ၣ်တဘျီဒီး စံးဝဲဒၣ်တထံးလၢသးလဲၤတဘူၣ်ဘၣ်. မ့ၢ်လၢသရၣ်ဖးဒိၣ်ပၢ်ထ့ၣ်အိၣ်သးလဲၤတဘူၣ်ဘၣ်. တဲဝဲဒၣ်ထံးလီၤ တၢ်မ့ၢ်လဲၤဒီးတၢ်ပျၢ်ထီၣ်လၢတၢ်ကစီၣ် တၢ်ရၤလီၤလၢကီၢ်ကၠီၣ်တဲၣ်ပူၤ နကနၣ်ဘူၣ်ဝဲလဲၣ်နီၤ. အအံၤန့ၣ်လၢအဝဲလဲၤဝဲဒၣ်လၢ အဟံၣ်ဒိၣ် မုၢ်တၢ်ကပီၤအဟံၣ်ဒိၣ်န့ၣ် ပှၤတပာ်ဖျါမံၤဘၣ်, ပှၤတပာ်ဖျါမံၤဘၣ် နာ်က့ဃီဒီး ပာ်ဖျါထီၣ်ဝဲဒၣ်လၢမ့ၢ်ပှၤလၢအရ့ဒိၣ် မ့ၢ်ပှၤလၢအဒိၣ်စိဒိၣ်ကမီၤစ့ၢ်ကီးခံဂၤလၢာ်န့ၣ်လီၤ. ပကတဲမးလၢတၢ်ဟူးတၢ်ဂဲၤကျဲးစၢးဟးထီၣ် ကၠီၣ်တဲၣ်ကိးဝဲ วิ่งเต้น ကျဲးစၢးဘှါလီၤက့ၤအတၢ်ကမၣ်န့ၣ် ဟးလဲၤအိၣ်ပှၤခိၣ်ပှၤနၢ်ပှၤဒိၣ်စိဒိၣ်ကမီၤလၢန့ၣ် မၢဝဲတၢ်လဲၤကတိၤစဲန့ၢ်အီၤ မၢဝဲတၢ်ထုးထူၣ်ဖျဲးက့ၤအီၤလၢတၢ်ကမၣ်လၢ အစၢဃာ်အီၤဘၣ်ဃးဒီးမုၣ်ဂဲၤဒိတဂၤ အတၢ်သံအဂ့ၢ်အကျိၤ တၢ်ဘၣ်ထွဲဘၣ်ဃးန့ၣ်အိၣ်ဝဲ ဒ်သိးလၢအဝဲဒၣ်ကပူၤဖျဲးဒၣ်ဝဲပှၤကၢ်ဃၢၤန့ၣ် မ့ၢ်ဘၣ်ဒီးဘၣ်ဒၣ်ဝဲ မ်သုတပၣ်ဒီးယၤတဂ့ၤ ကန့ၣ် အဃိသတးန့ၣ် ဘၢဘၢလီၤ. ဘၣ်မတၤလဲၣ် မုၢ်တၢ်ကပီၤအဟံၣ်အတၢ်မၤန့ၣ် အဝဲသ့ၣ်မၤဝဲဒၣ်ကဘၢကဘၢ, အဝဲပာ်ကဲဝဲဒၣ်ပၢၤကီၢ်လၢအမ့ၢ် DSI တဖုအတၢ်မၤ တၢ်သံကွၢ်အိၣ်ဒီးအဝဲဒၣ်တၢ်အုၣ်ကီၤခံတခါတအိၣ်ယၤအိၣ်, ဘၣ်တခါခါ DSI ဃ့လၢအအိၣ်ဒံး, ဃ့လၢအအိၣ်ဒံး, သနာ်က့ တၢ်ဖံးတၢ်မၤန့ၣ် တၢ်ပာ်ကဲလိာ်သး အသနၢၣ်ဒၣ်ဝဲန့ၣ် အကဘၣ်အိၣ်မး ဖါတံၢ်အၤဆရံယၣ်တဲဝဲ ဝဲဒၣ်ပနာ်န့ၢ် ပၢၤကီၢ်တစိညါအံၤ ပှၤပှ့ၤအဝဲသ့ၣ်လၢကျိၣ်လၢစ့တန့ၢ်ဘၣ် တဲဝဲဒၣ်နီၤ. အဝဲသ့ၣ်ဆၢထၢၣ် မၤတ့ၢ်လံတၢ်မူးတၢ်ရၢ်လၢပှၤယီၢ်ဘံးယီၢ်ဘၢဝဲဒၣ်န့ၣ် တဘျုး မျိုးလံ, ကဲထီၣ်ပာ်ထီပှၤလၢအမၤတၢ်ကမၣ်ဒီးဘၣ် တၢ်ဟ့ၣ်အီၤတၢ်ကမၣ် ဒ်သိးအမၤဝဲအသိး, အဃိသတးန့ၣ် ကဘၣ်လဲၤကဘၢဘၢ တၢ်မၤကွၢ်ဝဲအံၤ ဒ်သိးလၢကစဲဝဲဒၣ်ကိးကပၤဒဲးန့ၣ် တမ့ၢ်တၢ်လၢအညီစ့ၢ်ကီးဘၣ်. ဘၣ်မနုၤလဲၣ် တၢ်သၢနံၣ်ပူၤကွံာ် တၢ်မၤကွၢ်ကဒါက့ၤ တၢ်အုၣ်သးခံတခါလၢပနာ်အီၤတသ့ဘၣ်ဒ်န့ၣ် ပတၢၤကွံာ်တၢၤကွံာ် တၢၤကွံာ်ပဟံးက့ၤ တၢ်အုၣ်သးလၢအမ့ၢ်အတီသ့ၣ်တဖၣ်လၢအအိၣ်လၢ တၢ်အုၣ်ကီၤသးအိၣ်မး ပကတဲဒ်န့ၣ် ဒီး ပနၢ်သပှၢ်တၢၢ်န့ၣ် ပှၤလၢကဟဲအၢၣ်လီၤက့ၤ တၢ်ကမၣ်န့ၣ် ကအါထီၣ်ဝဲဒံးလၢပူၤကွံာ်န့ၣ် ခဲခါအံၤန့ၣ်ခံဂၤလံ. စံးဝဲဒၣ်ဒ်န့ၣ်မး အဝဲဒၣ်မ့ၢ်တၢ်ကစီၣ် update ထီၣ်ကဒါက့ၤဝဲဒၣ်လၢ နီၢ်ကီၢ်လၢမဟါတၢ်ခံးကျါ ယကွၢ်ဘျီဒီး ယဟဲတဲလီၤက့ၤလၢတနံၤညါ အဝဲဒၣ်အံၤန့ၣ် ဖါတံၢ်အဆရံယၣ်တဲဝဲဒၣ် ပပျၢ်အဝဲသ့ၣ်တန့ၢ်နီတဂၤဘၣ် တဲဝဲဒၣ်နီၤ အကဒိၣ်ထဲလဲၣ်ဟဲဖုလဲၣ် အပတီၢ်ဖုလဲၣ်န့ၣ် ပပျၢ်အဝဲသ့ၣ်တန့ၢ်နီတဂၤဘၣ် ဘၣ်မတၤဒ်လဲၣ် အဝဲသ့ၣ်မၤတၢ်ကမၣ် တဘျီဒီးတဘျီန့ၣ် အဝဲဒၣ် အဲၣ်ဒိးကတိၤပျံၤပှၤဂၤသ့ၣ်တဖၣ်လၢ တၢ်ဘၣ်ဃးဒီးနူထီၣ်ပြးသးအဂ့ၢ်အဃိသတးန့ၣ် ပပျၢ်ဝဲသ့ၣ်တသ့ဘၣ်. နီၢ်ကီၢ်န့ၣ် ဆါအီၣ်ဝဲဒၣ်နူထီၣ်ပြးသးအမံၤလီၤ. အဃိသတးန့ၣ် တၢ်တဘျီညါအံၤ ကမ့ၢ်ဝဲတၢ်ကိးသတြီထီၣ်ဒီး တၢ်ဒိးန့ၢ်က့ၤဝဲဒၣ်တၢ်ထ့သိးတုၤသိးလၢပှၤကီၢ်ကၠီၣ်တဲၣ်ဖိကိးဂၤဒဲးအဂီၢ်န့ၣ်လီၤ. တၢ်ဘျုးဒိၣ်မးလီၤ. စံးဘျုးဒီပုၢ်ဝဲၢ်ကိးဂၤဒဲး ဆူတၢ်မၤနၢၤအဖီတၢၢ် ပှဲၤဒီးတၢ်ယူးယီၣ်ပာ်ကဲအါ တၢ်ဘျုး.